ဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ R2K Radio အတၢ်ကစီၣ်တခါ, အဝဲဖီၣ်လီၤဝဲဒၣ်ကအိၣ်ဖဲ 1 နၣ်ရံၣ်တီတီကလးလီၤ. တၢ်ကစီၣ်တခါအံၤန့ၣ် R2K ကွဲးလီၤဝဲဒၣ်ခိၣ်တီတဲဝဲဒၣ်လၢ ဘျံးတဝဲၢ်ကီၢ်ရ့ၣ်ပူၤ တၢ်တဟ့ၣ်တၢ်ပျဲလၢတၢ်ကမၤတၢ်ဃုထၢဘၣ်. အဝဲန့ၣ်ဒုး တၢ်ကစီၣ်ခိၣ်တီဒုး ရှဲရှဲကိာ်ဖိလီၤ. တထီဘၣ် ဒီးပနၢ်ပၢၢ်အီၤညီဒိၣ်မး, ဘျံးတဝဲၢ်ကီၢ်ရ့ၣ် တဲဝဲဒၣ် တဟ့ၣ်တၢ်ပျဲလၢပယီၤသုးသ့ၣ်တဖၣ်ကဟဲမၤတၢ်ဃုထၢဘၣ်. အဝဲအံၤန့ၣ်မ့ၢ်ဝဲဒၣ်သုးက့လွံၢ် အတၢ်အိၣ်ဆၢထၢၣ်ဖျါဖျါ ရှဲရှဲကိာ်ဖိလီၤ. မ့ၢ်လၢသုးက့အဂၤဒီးဟူးဂဲၤလံဧါ ဒုးယတဲတဘၣ်ဘၣ်, မ့တမ့ၢ်ဘၣ်ဃီ မ့ၢ်ပာ်ဖျါထီၣ်အတၢ်ပာ်သးအိၣ်လံဧါ, ယတိၢ်တန့ၢ်ဘၣ်. ဘၣ်ဆၣ်နာ်က့ဒီး မ့မ့ၢ်လၢသုးက့လွံၢ်ဒီး R2K ကွဲးလီၤဝဲဒၣ်ခါခါအံၤ ဖျါရှဲကလးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်လါအီကူး 7 သီ 2025 R2K တၢ်ကစီၣ် ကွဲးဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲဒၣ်တနီသရံၣ်ကီၢ်ခီ ဘျံးတဝဲၢ်ကီၢ်ရ့ၣ်အပူၤ တၢ်ဃုထၢလၢတၢ်ကမၤဝဲလၢသုးမီၤစိရိၤ အတၢ်စိကမီၤကအိၣ်ဂၢၢ်ဆိးကျၢၤအဂီၢ်အံၤ တဟ့ၣ်တၢ်ပျဲဘၣ်အဂ့ၢ် ကညီဒီကလုာ်စၢဖှိၣ်ကရၢ KNU သုးက့နီၣ်ဂံၢ်လွံၢ် ပှၤဘၣ်မူဘၣ်ဒါတဲဝဲလီၤ. ပှၤလၢအပာ်ဖျါထီၣ်တၢ်ဒုးကဘၣ်မ့ၢ်လၢပှၤဘၣ်မူဘၣ်ဒါတၢ်ခီ, နမၤလၢပှၤတဘၣ်မူဘၣ်ဒါဘၣ်, လဲၤပာ်ဖျါထီၣ်ဝဲဒၣ်ဒုး နနာ်အီၣ်ဘူၣ်ဝဲလဲၣ်ပှၤတဂၤ, အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ပာ်ဖျါလၢသုးက့လွံၢ် ပှၤဘၣ်မူဘၣ်ဒါန့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲကီၢ်ပယီၤပူၤ ကီၢ်ဆၣ်ခဲလၢာ်ပာ်ဖှိၣ် 200 ဘျဲၣ်အပူၤ တၢ်ဃုထၢန့ၣ် နီၤဖးလီၤဝဲ ဒီးကမၤဝဲဖဲ 2025 နံၣ် လါ December ဒီး 2026 လါ January တဖၣ်အပူၤအဂ့ၢ် သုးဟံးန့ၢ်ထံကီၢ်တၢ်စိတၢ်ကမီၤ မင်းအောင်လှိုင် တဲဃာ်ဝဲလီၤ. တၢ်တခါန့ၣ်ဒုးပနၢ်ဟူ လီၤတံၢ်လီၤဆဲးတၢ်ကစီၣ်ဒုးပာ်ဖျါဝဲဒၣ် ကိးခါဒဲးဃၣ်ဃၣ်လီၤ. လၢကမၤကအီၣ်ဝဲဒၣ် တၢ်တနံၣ်ညါအံၤ ဖဲလါ December ဒီးအဝဲဒၣ် 2026 လါ January လၢတၢ်ဆၢကတီၢ်ခံလါအတီၢ်ပူၤန့ၣ်လီၤ. မ့ၢ်ကဲထီၣ်လိၣ်ထီၣ်ဆံးအါလဲၣ်ဒုး ပတဲတသ့ဘၣ်. ဘၣ်ဆၣ်နာ်က့ဒီး တိာ်ပာ်လီၤဝဲဒၣ်ကကန့ၣ် ဝံၤဘျီန့ၣ် ကွဲးဝဲဒၣ် ဘၣ်ဆၣ်သနာ်က့ ကညီဒီကလုာ်စၢဖှိၣ်ကရၢ KNU တၢ်ပၢဟီၣ်ကဝီၤ လၢအမ့ၢ်တနီသရံၣ်ဘျံးတဝဲၢ်ကီၢ်ရ့ၣ်အပူၤ တမ့ၢ်ကပျဲမၤဝဲတၢ်ဃုထၢဘၣ်အဂ့ၢ် သုးက့နီၣ်ဂံၢ်လွံၢ် ဘျံးတဝဲၢ်ကီၢ်ရ့ၣ် နဲၣ်ရွဲၣ်သဃဲၤ ပဒိၣ်စီၤအဲၣ်နၤတဲဝဲလီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်ပဒိၣ်အဲၣ်နၤ သုးက့လွံၢ် ဘျံးတဝဲၢ်ကီၢ်ရ့ၣ် နဲၣ်ရွဲၣ်သဃဲၤ ပကလဲၤကနၣ်ပၠးကွၢ်လၢအဝဲပဒိၣ်အဲၣ်နၤတဲဝဲဒၣ်လီၤ. တဲဝဲဒၣ်ကကအံၤ တၢ်ဃုထၢလၢသုး commission ကမၤဝဲန့ၣ် KNU တတူၢ်လိာ်ဘၣ်. တၢ်တမ့ၢ်ကျိၤကျဲလၢတၢ်ဒုးအိၣ်ထီၣ်ကီၢ်ပယီၤ democracy သနူန့ၣ်ဘၣ်. မ့ၢ်ဒ်သိးသုးမီၤစိရိၤအတၢ်စိတၢ်ကမီၤကအိၣ်ဂၢၢ်ဆိးကျၢၤအဂီၢ်လီၤ. လ့ၤတက့ၤ ပတူၢ်လိာ်တသ့ဘၣ်. ပတၢ်ပၢဟီၣ်ကဝီၤပူၤဒုး မၤဝဲတသ့ဘၣ် ပထီဒါလီၤ. ထံဖိကီၢ်ဖိကမျၢၢ်အါတက့ၢ်စ့ၢ်ကီး အသးတအိၣ်ဟ့ၣ်တၢ်ဖးဘၣ်. တၢ်န့ၣ်အဃိ ကအိၣ်ဆၢထၢၣ်လၢပတၢ်ပၢဆှၢတကပၤ ဒီးကမျၢၢ်တဖၣ်တၢ်ခွဲးတၢ်ယာ်လၢ မၤဝဲ မၤန့ၢ်မၤသ့တဖၣ် ကမၤဝဲ ကမၤဒၣ်ဝဲ သုးပဒိၣ်န့ၣ် ပတတူၢ်လိာ်အီၤလၢဖိးသဲစးဘၣ်. မ့ၢ်ဒၣ်ဒ်သိးအသနူအၢသီအံၤ တၢ်စိကမီၤကအိၣ်ဂၢၢ်ဆိးကျၢၤအဂီၢ်န့ၣ်လီၤ. အဝဲအံၤန့ၣ်ဒီး ပဒိၣ်အဲၣ်နၤ အတၢ်ပာ်ဖျါ အခီပညီန့ၣ်ဒီး အဲၣ်ဒိးစံးဝဲဒၣ်လၢအတၢ်ဃုထၢတဘျီညါအံၤ တမ့ၢ်လၢ အကကဲထီၣ်ထံကီၢ်တၢ်ဆီတလဲလၢ democracy ကကဲထီၣ်က့ၤတၢ်မုာ်တၢ်ခုၣ်လၢဒီတကီၢ်တမ့ၢ်ဘၣ်တဲဝဲ. ပယီၤအတၢ်ဃုထၢတဘျီညါအံၤ ဒ်သိးဒီးအသုဝဲသ့ၣ်တဖၣ်န့ၣ် ကအိၣ်ဒံးလၢအတၢ်စိတၢ်ကမီၤ ကမၤဝါထီၣ်အသး ကဆ့ၣ်နီၤဘၣ်ဒံးဝဲဒၣ် ကပၢဘၣ်ဒံးဝဲဒၣ်တၢ်န့ၣ်လီၤ. မၤသးဒ်သိးဒီးတၢ်သ့ကဆှီထီၣ်က့ၤအသးတခါန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢပဟီၣ်ကဝီၤဒုး ပတတူၢ်လိာ်ဘၣ်, ပတတူၢ်လိာ်ဘၣ်. အဝဲန့ၣ်ဒုး ယဆိကမိၣ်သးတဲတမီၢ်အံၤဒုး ပကနၣ်သ့လီၤ. တလိၣ်လၢပတဲအါထီၣ်လၢၤဘၣ်. ဝံၤဘျီန့ၣ် ကွဲးဝဲဒၣ် 2025 နံၣ် လၢတနီသရံၣ်ကီၢ်ခီဘျံးတဝဲၢ်ကီၢ်ရ့ၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးဖိတဖၣ် တလၢၤတၢ်ပၢဆှၢ ဂံၢ်ဘါကရၢတဖၣ် ဒုးယၤ 33 အစုတီၤဖီလာ်သုးဖိတဖၣ် ဒဝဲၢ်လီၢ်ကဝီၤသုး PDF ပကဖ သုး ဒီးလီၢ်ကဝီၤတၢ်ပၢဆှၢသုးတဖၣ် ပာ်ဖှိၣ်သးဝံၤ မၤဆူၣ်ထီၣ်သုးဂ့ၢ်ဝီ ဒုးဃီၤဝဲသုးကီၣ်ကးန့ၣ်လီၤ. တၢ်တခါအံၤန့ၣ်ဒုးမ့ၢ်လီၤ ပထံၣ်ဘၣ်လၢန့ၣ်တကပၤ အသုဝဲအိၣ်ဒီးတၢ်ဖီၣ်လီၤစု တၢ်မၤသကိးဝဲဒၣ်တၢ် ဒီးတၢ်ပၢဆှၢကရူၢ်ကရၢသ့ၣ်တဖၣ်တဘျုးဖု ဒ်သိးဒီးယဖးဖျါထီၣ်အမံၤဖဲအပူၤကွံာ် ဖဲမကၢၢ်အသိးန့ၣ်လီၤ. ကွဲးကဒီးဝဲတၢ်ဃုထၢလၢသုးပဒိၣ်ရဲၣ်ကျဲၤကမၤဝဲ သုတကဲထီၣ်အဂီၢ် ပကတြီဆၢဝဲလၢကျဲအကလုာ်ကလုာ်အဂ့ၢ် ကီၢ်ခီလီၤဆီ ဒုးယၤ 33 ဒုးယၤခိၣ် စီၤဒါကိၣ်တဲဝဲန့ၣ်လီၤ. အဝဲန့ၣ်ဒုး ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်မ့ၢ်ဝဲဒၣ် ကီၢ်ခီလီၤဆီဒုးယၤ 33 ဒုးယၤခိၣ်စီၤဒါကိၣ် ကဲ ပကလဲၤကနၣ်ပၠးကွၢ် အဝဲတဲဝဲတၢ်မၤတၢ်ဃုထၢအလီၢ်တအိၣ်ဘၣ်, အိၣ်ဒၣ်နဲၣ်ဃီၤကျိ ဒီးမၢကမျၢၢ်ဖၢနုာ်တၢ်ဖးလီၤ. ပှၤဒီးမ့ၣ်အူတခါ သးပ့ၤနီၣ်အိးထီၣ်ဒီး မုၢ်တဘ့ၣ်ခံးလီၤတယဲၢ်ဘျီ ယမဲာ်သူထီၣ်ဒုဒု တဲဝဲဒၣ်အဝဲန့ၣ်ဒုး အတဲတၢ်ခါ ယကနၣ်ဖးဘၣ်ညါနၤ တၢ်မၤတၢ်ဃုထၢအလီၢ်တအိၣ်ဘၣ်, အိၣ်ဒၣ်နဲၣ်ဃီၤကျိ ဒီးကမၢကမျၢၢ်ဖၢနုာ်တၢ်ဖးလီၤ. အခီပညီန့ၣ်ဒီး မၢဆူၣ်ဝဲဒၣ်ကမျၢၢ်လၢကဘၣ်ဃုထၢအီၤလီၤ တဲညီလိၤလိၤ, တမ့ၢ်တၢ်ဃုထၢဒီး တၢ်အံၤ အဝဲကိးဂၤဒဲးထံၣ်တ့ၢ်လံန့ၣ်လီၤ. တၢ်အံၤ အဝဲကိးဂၤဒဲးထံၣ်တ့ၢ်လံန့ၣ်လီၤ. အဝဲပှၤတၢ်ပၢဆှၢဖိတဖၣ်တခီ ပတဲဃာ်ပျီပျီလံ, မၤတၢ်ဃုထၢတန့ၢ်ဘၣ်, တမ့ၢ်စ့ၢ်ကီးတၢ်ဃုထၢလၢအတီအတြၢ်ဘၣ်, မၤဝဲအလီၢ်တအိၣ်ဘၣ်န့ၣ် ပတဲဃာ်လၢဖီၣ်သဲစးအပူၤလီၤ. ပဝဲဒုးလီၤတံၢ်လီၤ, ကတြီဆၢလၢကျဲအကလုာ်ကလုာ်အပူၤလီၤ. ပဘိးဘၣ်ရၤလီၤဃာ်အသိး ဒီးမ့ၢ်တၢ်လၢပတဲတ့ၢ်ဃာ်န့ၣ်လီၤ. အဝဲအံၤမ့ၢ်ကဒီးတဖု လၢပာ်ဖျါထီၣ်ဝဲဒၣ်အတၢ်ပာ်သးကျၢၤမုဆူကလာ်လီၤ လၢတမၤတအီၣ်တထံၣ်ဃုာ် တဃုထၢတပျဲအိၣ်ထီၣ် တၢ်ဃုထၢလၢအသုဝဲသ့ၣ်တဖၣ် အလီၢ်ကဝီၤပူၤစ့ၢ်ကီးဘၣ်. အိၣ်တၢ်လီၢ်ကဝီၤတပူၤဃီဒုး ကဘၣ်မ့ၢ်တၢ်ထံၣ်တမံၤဃီကကအံၤမး, ပမၤသကိးတၢ်ကသံ, မ့ၢ်တၢ်ထံၣ်ဂၤမံၤဂၤမံၤဒုး ပှၤတဂၤဧၢ, ပိာ်မုၣ်ပိာ်ဖး ပြးမုၣ်ပြးသး နကနၣ်တဘူၣ်ဘၣ်, ကဲထီၣ်လိၣ်ထီၣ်တသ့ဘၣ်. ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါကဒီး, တဲဝဲဒၣ်လၢကတီၢ်ခဲအံၤစ့ၢ်ကီး တနီသရံၣ်ကီၢ်ခီ ဘျံးတဝဲၢ်ကီၢ်ရ့ၣ် သုးက့နီၣ်ဂံၢ်လွံၢ်ဟီၣ်ကဝီၤအပူၤ ကၠီၣ်တဲၣ်ပယီၤကီၢ်ဆၢလၢအမ့ၢ် ထံခံကီၢ်ဆၢ, မီတီၤကီၢ်ဆၢဒီတကျိၤ, သုးကီၣ်ကးအသုးကလၢၤတဖၣ် ဘူးကလၢၤဃၣ်ဃၣ် KNLA ဒီးတၢ်ပၢဆှၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဃာ်ဝဲလီၤ. လၢန့ၣ်တကပၤသနာ်က့ ပထံၣ်ဘၣ်လၢ သုးဂ့ၢ်လွံၢ်မ့ၢ်နီၤ ပထံၣ်ဘၣ်လၢအသုဝဲစးထီၣ်ဟူးဂဲၤဝဲဒၣ် တဘျီန့ၣ်ဒီး ပယီၤဒုးဘူးကလီၤတူာ်လီၤဆံးက့ၤလၢထံယီၤကီၢ်ဆၢန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲ ဒ်န့ၣ်အသိး ဒဝဲၢ်ဘျံးကီၢ်သီ နီၣ်ဂံၢ် 8 ကျဲမုၢ်ဒီတကျိၤစ့ၢ်ကီး ပၢဆှၢဃာ်ဝဲလီၤ. ကတီၢ်အံၤ အိၣ်တ့ၢ်ဒၣ်ထဲ နၢ်အ့တီၤသုးကလၢၤ ဒီးမီတီၤသုးကလၢၤခံဖျၢၣ်ဧိၤလီၤ. အဃိတၢ်န့ၣ် ပၢဃာ်ဟီၣ်ကဝီၤ 60 မျးကယၤဆူအဖီခိၣ်လံ အဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲလီၤ. လၢန့ၣ်တကပၤန့ၣ်ဒုး လၢထံဆၢကီၢ်ဆၢဒုးတဲဝဲဒၣ် သုးကလၢၤကအိၣ်တ့ၢ်က့ၤဒၣ်ခံဖျၢၣ်လီၤ သီၣ်ဘၣ်ယၤကကန့ၣ် ဒီးဖဲန့ၣ်န့ၣ်ဒုး ကညီဒိၣ်စိ အါန့ၢ် 60 မျးကယၤလံ. အဃိသတးဒီး အဝဲန့ၣ်ဒုး ယဆိကမိၣ်သးတုၤမ့ၢ်လၢတၢ်စိတၢ်ကမီၤမ့ၢ်အိၣ်လၢ ပစုပူၤလၢလၢပှဲၤပှဲၤ ထဲန့ၣ်တဘျီန့ၣ်ဒုး တၢ်ဃုထၢကဲထီၣ်ကီ မ့ၢ်ကဲထီၣ်နာ်က့ဒုး ယဆိကမိၣ်သးဒုး အိၣ်ဒၣ်တၢ်လၢကမၤဝဲဒၣ်လၢတၢ်ကဘျံးတၢ်ကဘျၣ်လီၤ. ကမၤဒိၣ်ခိၣ်ဒိၣ်ဆံးဝဲဝံၤဘျီဒီး ပှၤဃုထၢတၢ်ပှဲၤဧါတပှဲၤသ့ၣ်ညါဘၣ် အဂၤဖးဒီးကစဲးလီၤန့ၢ်ဆူၣ်ကဖၢနုာ်ဝဲဒၣ်လၢတၢ်ဃုထၢအ box ဒၢပူၤလီၤ. ယဆိကမိၣ်ကန့ၣ် တၢ်ပယီၤဒၣ်အမၤညီနုၢ်တၢ်ကန့ၣ် အဃိသတးဒီးန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တခါလၢပကဘၣ်တီၢ်သူၣ်ပာ်သးန့ၣ်လီၤ. ဖဲဒၣ်အဒိမး လၢတၢ်ကစီၣ်အပူၤမ့ၢ်ပာ်ဖျါဝဲဒၣ်လၢပယီၤတကပၤမး အတၢ်ကစီၣ်မ့ၢ်ပာ်ဖျါဝဲဒၣ်လၢ ဘျံးတဝဲၢ်ကီၢ်ရ့ၣ်အိၣ်ဒီးတၢ်ဃုထၢ ဘျ့ဘျ့ဆှီဆှီလီၤန့ၣ်ဒီး အဝဲန့ၣ်ဒီးအတလီၤနာ်လၢၤဘၣ်. ဒ်သိးယတဲန့ၣ်လီၤ အိၣ်က့ၤဒၣ်တမျိုးလီၤ လၢကကွဲးဖၢနုာ် နါစိၤလီၤဝဲဒၣ်တၢ်ဃုထၢလၢအကစၢ်ဒၣ်ဝဲအစုလၢဘီးပူၤလီၤ. တမ့ၢ်လၢဒုးအိၣ်ထီၣ်ဝဲဒၣ်တၢ်ဃုထၢ ကန့ၢ်ခဲလၢာ် ခဲလၢာ်လၢဟီၣ်ကဝီၤဖဲဖဲန့ၣ်ဘၣ်. ဘၣ်မနုၤအဃိသတးလဲၣ် ဒ်သိးဒီးခိၣ်နၢ်လၢန့ၣ်တပၤ တၢ်ပာ်ဖျါအိၣ်အသိးန့ၣ် ဖျါခရၢကလးလီၤ. မၤဝဲဒၣ်မ့ၢ်န့ၢ်ဒုးဆူၣ်တၢ်ကန့ၢ်တနီၤလီၤ. တခဲလၢာ်ဒုးတညီဘၣ်. အဃိသတးဒီးန့ၣ် အဝဲန့ၣ်လၢ တၢ်ကစီၣ်တခါအံၤဝံသးစူၤ အဝဲ R2K ဟံးန့ၢ်ဝဲဒၣ်လၢ DVB တဘျီကဒီး OK ယၤဒီး အဝဲန့ၣ်ဒီးမ့ၢ်ဝဲဒၣ် သုးက့နီၣ်ဂံၢ်လွံၢ်တကပၤ အတၢ်ပာ်ဖျါ အတၢ်အိၣ်ဆၢထၢၣ်ဘၣ်ဃးဒီးပယီၤကမၤဝဲဒၣ်တၢ်ဃုထၢ လၢတၢ်တဘျီညါအံၤန့ၣ်လီၤ. ဒ်သိးဒီးသုးက့လွံၢ်အိၣ်ဆၢထၢၣ်အသိး ပဆၢမုၢ်လၢ်စ့ၢ်ကီးလၢပသုးက့လၢအဂၤသ့ၣ်တဖၣ် ကအိၣ်ဆၢထၢၣ်ဃုာ် မ့တမ့ၢ်ဘၣ် ကအိၣ်ဆၢထၢၣ်လံဧါ ဒ်ယတဲတဘၣ်ဘၣ် ဝံသးစူၤတၢ်တခါအံၤ ယတလူၤကွၢ်ဘၣ်တၢ်ကစီၣ်ခဲလၢာ်ဘၣ်. OK အဝဲအံၤမ့ၢ်ဝဲဒၣ် R2K Radio အတၢ်ကစီၣ် ဟံးန့ၢ်ပာ်ဖျါဂုာ်တမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.